ကဲ, သုဟဲမၤမလဲၣ်ဝံၤ, ဖဲပိာ်ဆိက့ၤပဖိ, ပဖိမၤလိတၢ်ဝံၤလံ, အဝံၤအကတၢၢ်တနံၤလၢန့ၣ် ခိၣ်မဲာ်နဒိလၢနဘီအါတဂ့ၤ, ကဲ, နီၢ် အဝံၤန့ၣ် မ့ၢ်စဲသရၣ်အမိၢ်, မ့ၢ်စဲသရၣ်အမိၢ်, မ့ၢ်စဲသရၣ် အမိၢ်, မ့ၢ်စဲသရၣ်အမိၢ် ဟဲအိၣ်က့ၤအဖိ, လၢန့ၣ်အဖိသ့ၣ်ဂဲၤလိာ်ကွဲ, ဂဲၤလိာ်ကွဲလၢတနီၤ လၢန့ၣ်န့ၣ် အဝဲသ့ၣ်ဟံၣ် အိၣ်လၢန့ၣ်ဒံး, အဝဲသ့ၣ်ဟံၣ်တဖျၢၣ်တဖျၢၣ်ဖျၢၣ် တၢ်မၤလိလီၢ်လၢန့ၣ်, မိၢ်ပၢ်ဟဲအိၣ်က့ၤလံ, ပဖိတၢ်ဂဲၤလိာ်ကွဲလၢန့ၣ်, ကဲ သရၣ်အဲၣ်လၢဖိဂ့ၤ, နခဲကတနံၣ်နဟဲဒံးဧါ, ဘၣ်လီၤ, I need to take a break, Mom. You want to take a break? Are you tired?